အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးနီၤ, ဒီပုၢ်ဝဲၢ်သ့ၣ် ခဲအံၤန့ၣ် ယကတဲပၠးဝဲဒၣ်သုတၢ်မၤသးနီၢ်ကီၢ် လၢအကဲထီၣ်ဝဲဒၣ်လၢကီၢ်လၤသူကီၢ် ကီၢ် India လၢ 2017 အပူၤန့ၣ်လီၤ. ဒီးတချုးဒံးတဲပၠးဒံးသုဘၣ်န့ၣ် ဒီပုၢ်ဝဲၢ်သုမ့ၢ်တ subscribe ဘၣ်ဒံး YouTube channel ဘၣ်ဒီး ဝံသးစူၤ subscribe ဝဲဒၣ် The Karen Post YouTube channel ဝဲအံၤန့ၣ်တက့ၢ်. ကဲ ဒီပုၢ်ဝဲၢ် နကနၣ်ဝဲဒၣ် တၢ်မၤသးဝဲအံၤမ့ၢ်ဝံၤန့ၣ်မ့ၢ်နီၤ, နကပလီၢ်ဝဲဒၣ်နသးလၢပှၤလၢနရ့အီၤမ့ၢ်ဂ့ၤ, ပှၤလၢနနာ်န့ၢ်အီၤသ့ၣ်တဖၣ်အံၤမ့ၢ်ဂ့ၤ, ဘၣ်မနုၤဃိလဲၣ် သ့ၣ်က့ၤဝါက့ၤန့ၣ် ပထံၣ်တၢ်လၢပှၤကညီအသးက့ၤန့ၣ် ပတထံၣ်ဘၣ်. အါစုအါဘျီပှၤလၢအမၤဆါပှၤန့ၣ် မ့ၢ်ပှၤလၢအသ့ၣ်ညါပဂ့ၢ်ပကျိၤဒီး မ့ၢ်ပှၤလၢပရ့အီၤဒီးပနာ်န့ၢ်အီၤမ့ၢ်ဧါနီၤ, ပှၤလၢအဘူးကတၢၢ်ဒီးပှၤန့ၣ် မ့ၢ်ပှၤလၢအမၤဆါပှၤဒိၣ်ကတၢၢ်လီၤ. Okay နီၤ, ဒီးတၢ်မၤသးဝဲန့ၣ် ကဲထီၣ်ဝဲဒၣ်လၢ September 5 သီ 2017 ဘၣ်ဝဲဒၣ်ဖဲဟါလီၤခီ 7 နၣ်ရံၣ်အဆၢကတီၢ်ဖဲန့ၣ်န့ၣ်နီၤ, ဝ့ၢ်လၢအမံၤမ့ၢ်ဝဲဒၣ်လၢ Panipat ဖဲန့ၣ်ဒီးဝဲ ပှၤ Hindu ကၠိဘါယွၤသရိာ်ဖဲန့ၣ်န့ၣ် ပှၤသးပှၢ်လၢအဘၣ်မူဘၣ်ဒါဝဲဒၣ်လၢကၠိဘါယွၤန့ၣ် အဝဲလဲၤစံးကွၢ်ဝဲဒၣ်ကၠိဘါယွၤသရိာ်ဝဲန့ၣ်နီၤ, တၢ်ဘၣ်လီၢ်ဝဲန့ၣ် ဒ်သိးကပံးဝဲဒၣ်တြဲၤဧါ ဒ်လဲၣ်ဒ်လဲၣ်မ့ၢ်နီၤ, တၢ်ခံလံမ့ၢ်နီၤ, ဖဲန့ၣ်န့ၣ်လၢအဝဲန့ၣ် အဝဲဟးကွၢ်ဝဲဒၣ်ခါတဆူၣ်ဆူၣ်ဒီးလၢခါဝဲဆူၣ်န့ၣ်နီၤ အဝဲဖုၣ်သ့ၣ်ပျီၢ်သ့ၣ်ဘၣ်သးထံၣ်ဘၣ်ဝဲဒၣ်လၢအဝဲန့ၣ် ပှၤသံကၠိၣ်ကျီၢ်နီၤ, ဒီးကွၢ်ဝဲဒၣ်န့ၣ်နီၤ, ပှၤသံကၠိၣ်ဝဲအံၤန့ၣ် လီၤဂာ်လၢအကဲဒၣ်ပိာ်မုၣ် အမဲာ်သးအီၤဒ်န့ၣ်နီၤ, ကွၢ်ဝဲဒၣ်တသ့ဘၣ် ခီဖျိလၢအမဲာ်သးန့ၣ် လီၤဂာ်လၢဘၣ်တၢ်လူဝဲဒၣ်လၢ acid ဒီးမၤဟးဂီၤဝဲဒၣ်. ဖဲန့ၣ်န့ၣ်နီၤ ပှၤသးပှၢ်တဂၤဝဲ ဖုၣ်သ့ၣ်ပျီၢ်သ့ၣ်ဘၣ်သးဒီးအဝဲကိးဝဲဒၣ်ပလံးမ့ၢ်နီၤ, ဖဲန့ၣ်န့ၣ်နီၤ ပလံးဒီးဝဲန့ၣ်ဟဲဝဲဒၣ် ဒီးဃိထံၣ်သ့ၣ်ညါဝဲဒၣ်ဒီး ပလံးဃိသ့ၣ်ညါဝဲဒၣ် တၢ်ခဲလၢာ်ခဲဆ့ဒ်သိးတၢ်ပိာ်မုၣ်ဖိဝဲန့ၣ် အဆ့ကူဆ့ကၤ အတၢ်ကယၢကယဲၢ်ဒီးလၢအခီၣ်ထံးန့ၣ် တၢ်မနုၤအိၣ်လၢဒီးထံၣ်ဒၣ်စ့ဒၢတဖျၢၣ် အိၣ်ဝဲဒၣ်ဒီးကးတဘ့ၣ်လၢအမ့ၢ်ဝဲဒၣ် National Service Scheme နီၤ, NSS ကးဒီးမ့ၢ်ဝဲဒၣ်ဒ်သိး ပှၤ college ကၠိဖိ နုာ်လီၤမၤဝဲဒၣ်လၢ တၢ်ကရၢကရိလၢအဘၣ်ဃးဝဲဒၣ်လၢတၢ်မၤစၢၤလၢပှၤသဝၢပူၤဒ်န့ၣ် ဒ်သိးပှၤသးစၢ်သ့ၣ်အသကဲးပဝးကဂ့ၤအဂီၢ်န့ၣ် အဝဲသ့ၣ်မၤသကိးလၢတၢ်ကရၢကရိပူၤဒ်န့ၣ်မ့ၢ်နီၤ. အဃိန့ၣ်တၢ်ပိာ်မုၣ်ဖိဂၤန့ၣ် တၢ်သ့ၣ်ညါဘၣ်ခီဖျိလၢကးဝဲန့ၣ် တၢ်သ့ၣ်ညါဘၣ်ဝဲဒၣ်လၢအမံၤမ့ၢ်ဒၣ် Jyoti ဒီးအထီၣ်ဝဲဒၣ် college ကၠိသၢနံၣ်တနံၣ် မုၣ်ကနီၤဖိမ့ၢ်နီၤ. ဖဲန့ၣ်န့ၣ် ပလံးတဝဲန့ၣ် ဒုးသ့ၣ်ညါဝဲဒၣ်တၢ်ပိာ်မုၣ်ဝဲန့ၣ် အမိၢ်အပၢ်တဝဲ ဒီးအမိၢ်အပၢ်ဟံၣ်ဖိဃီဖိတဝဲန့ၣ် သူၣ်အုးသးအုးသူၣ်ကိၢ်သးဂီၤဒီး ဟီၣ်သံယၢၤဂီၤလီၤမ့ၢ်ဧါ ခီဖျိလၢအဖိမုၣ်လၢအအဲၣ်ဘၣ်ဝဲဒၣ်တဝဲန့ၣ်လီၤ. သံ မ့ၢ်ပှၤမၤသံအီၤဧါ ဘၣ်မနုၤဃိလဲၣ် အမဲာ်သးဝဲန့ၣ် ဘၣ်တၢ်လူလၢ acid အကွၢ်ဒၣ်လဲာ်တဖျါလၢၤဘၣ်. ဘၣ်ဆၣ်ဒီးလၢတၢ်သူၣ်အုးသးအုးပူၤန့ၣ် အဝဲသ့ၣ်ဒ်တၢ်လုၢ်တၢ်လၢ်အိၣ်အသိးန့ၣ်နီၤ ခူၣ်လီၤဝးဘၢဝဲဒၣ် ခူၣ်လီၤဝးဘၢဝဲဒၣ် ဒီးတၢ်စံးဝဲဒၣ်လၢနီၤ တၢ်လီၢ်ဖဲန့ၣ်စ့ၢ်ကီးတယံာ်တဘူၣ်ဘၣ်န့ၣ် တၢ်တနံၤဃီဝဲဒၣ်န့ၣ်စ့ၢ်ကီးန့ၣ်နီၤ ပှၤသးပှၢ်တဂၤနီၤ လၢအမံၤမ့ၢ်ဝဲဒၣ် Alok Dubey နီၤ, Alok Dubey တဝဲစ့ၢ်ကီးန့ၣ် အဝဲအဖိမုၣ်ဟးလီၤမၢ်နီၤ, ဒီးအဖိမုၣ်န့ၣ် အမံၤမ့ၢ်ဒၣ် Simran နီၤ, အဖိမုၣ်ဂၤစ့ၢ်ကီးန့ၣ် ထီၣ်စ့ၢ်ကီးဒၣ် college ကၠိနီၤ, ဒီး အဖိမုၣ်ဟးလီၤမၢ်ဝဲဒၣ်တၢ်တနံၤဃီဒီး အဝဲလဲၤဝဲဒၣ်လၢပလံး ရူတဖျၢၣ်ဃီန့ၣ်လၢအဝဲန့ၣ် ပလံးလၢအထံၣ်န့ၣ် တၢ်ပိာ်မုၣ်ဖိလၢ အဝဲန့ၣ်အသံဒီးမ့ၢ်ပှၤဒွဲၣ်အူအီၤတဂၤနီၤ, ဒီးအဝဲလဲၤဒၣ်ဖဲန့ၣ်ဒီး report ဝဲဒၣ်လၢပလံးမ့ၢ်နီၤ, ဒီးပလံးပျးန့ၢ်ဝဲဒၣ်တၢ်ဂီၤလၢတၢ်ပိာ်မုၣ်ဖိဝဲန့ၣ်လၢအမ့ၢ်ဒၣ် Jyoti ဝဲန့ၣ်အဂီၤမ့ၢ်နီၤ, ဒီးအဝဲကွၢ်ဝဲဒၣ်ဒီးတဲဒၣ်နီၤ အက့ၢ်အဂီၤန့ၣ်လီၤဂာ်လၢသးဖိမုၣ် ဘၣ်ဆၣ်ဒီးသးတထံၣ်ဘူးဝဲဒၣ်လၢ သးဖိမုၣ်တဝဲန့ၣ် အကူကၤဝဲဒၣ်တၢ်ကူတၢ်ကၤဝဲအံၤနီတဘျီဘၣ်မ့ၢ်နီၤ, ဘၣ်ဆၣ်ဒီးပလံးတဝဲန့ၣ် တဲဝဲဒၣ်အီၤလၢအဝဲန့ၣ် ပှၤထံၣ်န့ၢ်ဝဲဒၣ်နီၤ တၢ်ပိာ်မုၣ်ဖိဝဲအံၤ လၢတၢ်ဘါယွၤလီၢ် ဒီးအသံဝဲဒၣ် ဒီးလၢအခီၣ်ထံးန့ၣ်ဝဲဒၣ်ဒီးကးလၢအမ့ၢ်ဝဲဒၣ်အကစၢ် NSS အကးဝဲန့ၣ် တကးဒံးဘၣ်အ phone စ့ၢ်ကီးတၢ်ထံၣ်န့ၣ်မ့ၢ်နီၤ, ဒီးမ့ၢ်ဝဲဒၣ် Jyoti နီၤ, ဒီးဖဲန့ၣ်န့ၣ်နီၤ Simran အပၢ်တဝဲန့ၣ်နီၤ အဖိမုၣ်တဝဲန့ၣ် လဲၤဖဲလဲၣ်န့ၣ် အဝဲတယာ်ဝဲဒၣ်တဘၣ်ဘၣ် တယာ်ဝဲဒၣ်တဘၣ်ဘၣ်နီၤ. ဖဲန့ၣ်န့ၣ်နီၤ ပလံးတဝဲန့ၣ် အဝဲကွၢ်ဝဲဒၣ်လၢ ပလံးတဝဲန့ၣ်စ့ၢ်ကီးန့ၣ် အဆိကမိၣ်ဝဲဒၣ်မ့ၢ်နီၤ တၢ်တနံၤဃီဝဲန့ၣ်နီၤ တၢ်ပိာ်မုၣ်ဖိန့ၣ်နီၤ ခံဂၤတဝဲနီၤ တဂၤန့ၣ် ဟးလီၤမၢ်ခံဂၤလၢာ်နီၤ ဘၣ်ဆၣ်ဒီးတဂၤန့ၣ် တၢ်ထံၣ်န့ၢ်ဝဲဒၣ်လၢအသံနီၤ တကးဒံးဘၣ်တၢ်ဒွဲၣ်အူအီၤ မ့မ့ၢ်အဝဲတဂၤန့ၣ် မ့ၢ်အလဲၤဖဲလဲၣ်မ့ၢ်နီၤ တၢ်ကဲထီၣ်သးဒ်လဲၣ်နီၤ ပလံးဝဲန့ၣ် အခိၣ်သၣ်ဃံဆါနီၤ ဘၣ်ဃုဝဲဒၣ် ဘၣ်ဆၣ်ဒီးပလံးမၤန့ၢ်စ့ၢ်ကီးဝဲဒၣ် phone လၢဖဲတၢ်ပိာ်မုၣ်ဖိသံအန့ၣ် အခီၣ်ထံးဒီး စံးကွၢ်ဝဲဒၣ်လၢ phone ပူၤဖဲန့ၣ်နီၤ ကဲဒၣ်တၢ်ပိာ်မုၣ်ဖိ Jyoti ဝဲန့ၣ်အ phone ဒီးကွၢ်ဝဲဒၣ်လၢအ phone ပူၤန့ၣ်နီၤ ထံၣ်ဝဲဒၣ်လၢတၢ်ပိာ်မုၣ်ဖိဝဲအံၤန့ၣ် ကတိၤသကိးဒၣ်ဒီးတၢ်ပိာ်ခွါတဂၤလၢအမံၤမ့ၢ်ဒၣ် Krishna နီၤ ဒီး Krishna ဒီးတၢ်ပိာ်မုၣ်ဖိဝဲန့ၣ် တၢ်သ့ၣ်ညါဝဲဒၣ်လၢအထီၣ်ဝဲဒၣ် college ကၠိတဖျၢၣ်ဃီ သ့ၣ်ညါလိာ်ဝဲဒၣ်သးနီၤ ဒီးဖဲန့ၣ်န့ၣ် ပလံးသံကွၢ်ဝဲဒၣ် Jyoti နီၤ တၢ်ပိာ်မုၣ်လၢအသံတဂၤန့ၣ် အပၢ်န့ၣ်နီၤ တဲဒၣ်နသ့ၣ်ညါ Krishna ဝဲအံၤဧါ. ဒီးတၢ်ပိာ်မုၣ်အပၢ်တဲဝဲဒၣ်လၢအသ့ၣ်ညါနီၤ Krishna ဒီးအဖိမုၣ်န့ၣ် ကဲဒၣ်ဒီသကိးလိာ်သးမ့ၢ်နီၤ, အရ့လိာ်သးန့ၣ်အိၣ်ဖးယံာ်လံမ့ၢ်နီၤ. ဒီးဖဲန့ၣ်န့ၣ် ပလံးတဝဲဆိကမိၣ်ဝဲဒၣ် မ့ၢ်အမ့ၢ်ဒီသကိးလိာ်သးဘူးဘူးတံၢ်တံၢ်ဒီး ဘၣ်မနုၤဃိလၢအတဟဲဝဲဒၣ်လၢ တၢ်ပိာ်မုၣ်ဖိဝဲအံၤ တၢ်လဲၤခူၣ်လီၤအနံၤန့ၣ် ဘၣ်မနုၤဃိ Krishna တဟဲလဲၣ်နီၤ. ဖဲန့ၣ်န့ၣ် ပလံးဆိကမိၣ်ဒၣ်အီၤ မ့မ့ၢ်ဝဲဒၣ် Krishna တဂၤအံၤန့ၣ် မ့ၢ်အမၤသံဝဲဒၣ်တၢ်ပိာ်မုၣ်ဖိဝဲအံၤ ဒီးမ့ၢ်အဟးဃ့ၢ်ပူၤဖျဲးအသးဒီး မ့ၢ်အဟဲဝဲဒၣ်တဘူၣ်ဘၣ် ခီဖျိလၢဘၣ်ယိၣ်ဝဲဒၣ်လၢပှၤကသ့ၣ်ညါထွဲအီၤဒ်န့ၣ်မ့ၢ်နီၤ. ပလံးအီၤန့ၣ်ဆိကမိၣ်ဝဲဒၣ်ကန့ၣ်မ့ၢ်နီၤ, ဘၣ်မနုၤဃိလဲၣ် တသ့ၣ်ညါဝဲဒၣ်လီၤတံၢ်ဒံးဘၣ်. ဒီးဖဲန့ၣ်န့ၣ် ပလံးလဲၤဝဲဒၣ်လၢ Krishna အဟံၣ်နီၤ, ဒီး Krishna အပၢ်တဲဝဲဒၣ်အီၤနီၤ, Krishna တအိၣ်ဘၣ်, Krishna ဟးစံးဝဲဒၣ်လၢလါ September 5 သီလံၤလံၤ, ဒီးတၢ်တနံၤန့ၣ် Krishna ဟးဆၢကတီၢ်န့ၣ် တၢ်ပိာ်မုၣ်ဖိလၢအမ့ၢ်ဒၣ် Simran အိၣ်ဒီးအီၤက့ၤ, ဒီးတကးဒံးဘၣ်န့ၣ် Krishna န့ၣ် ဃုဝဲဒၣ်အမိၢ်အပၢ်စ့န့ၣ် 135,000 ဒီးဟးစံးဝဲဒၣ်နီၤ, ဟးစံးဝဲဒၣ်လၢဟံၣ်ဟးလီၤမၢ်လၢန့ၣ်လံၤလံၤ. ဒီးပလံးဆိကမိၣ်ဝဲဒၣ် အ့ တၢ်တခါအံၤဒ်လဲၣ်နီၤ, Krishna ဒီသကိးဒီး Jyoti, ဘၣ်ဆၣ်ဒီး တၢ်ထံၣ်န့ၢ်ဝဲဒၣ် Jyoti အသံစိၤ, Krishna ခဲအံၤဒီးဟးစံးနီၤ, လီၤမၢ်လဲၤလၢဖဲလဲၣ်ပှၤတသ့ၣ်ညါအီၤဘၣ်, ဟးဃုပၠးအမိၢ်အပၢ်စ့န့ၣ် တကလီၢ်ဘျဲၣ်, တကးဒံးဘၣ်န့ၣ် မုၢ်တနံၤလၢ Krishna ဟးဝဲန့ၣ် တၢ်ပိာ်မုၣ်ဖိလၢ Simran န့ၣ် အိၣ်ဒီးအီၤကဒီးနီၤ, ဒ်သိးတၢ်ထံၣ်အီၤတပူၤဃီဒ်န့ၣ်မ့ၢ်နီၤ. ဖဲန့ၣ်န့ၣ် Simran နီၤ, တၢ်ပိာ်မုၣ်ဖိ Simran အပၢ်တဝဲန့ၣ်နီၤ, အဝဲ file ဝဲဒၣ်ပလံး report လၢ အဝဲန့ၣ် ပာ်ဖျါထီၣ်ဝဲဒၣ်လၢ Krishna တဝဲန့ၣ် ဟးစံၣ်ကိးအဖိမုၣ်နီၤ, kidnap မ့ၢ်နီၤ, ဟးစံၣ်ကိးန့ၢ်ဆူၣ်အဖိမုၣ်ဒ်န့ၣ်မ့ၢ်နီၤ. ဒီးဖဲန့ၣ်အဆၢကတီၢ်န့ၣ်နီၤ, ပလံးလူၤဃုသ့ၣ်ညါဝဲဒၣ်အါထီၣ်ဝဲဒၣ်ပှၤသၢဂၤအံၤအဂ့ၢ်အကျိၤနီၤ. ဒီးဖဲန့ၣ်န့ၣ် ပလံးသ့ၣ်ညါဝဲဒၣ်လၢနီၤ, Krishna ဒီး Jyoti ဒီး Simran နီၤ, သၢဂၤလဲၣ်န့ၣ် မ့ၢ်ဒၣ်ပှၤဒီသကိးနီၤ, ထီၣ် college ကၠိတဖျၢၣ်ဃီ, ဒီးအဝဲသ့ၣ်တဖၣ်န့ၣ် မ့ၢ်ဝဲဒၣ် member လၢ NSS နီၤ, ဒ်သိးတၢ်ကရၢကရိလၢ volunteer တၢ်ကရၢကရိမုၢ်ကၢၢ်ခါန့ၣ်, ဒီးတၢ်စံးဝဲဒၣ်လၢနီၤ, Krishna ဒီး Jyoti န့ၣ် ကဲဝဲဒၣ်အဒီတဲာ်တီ, အဒီတဲာ်တီ, ဒီး Jyoti ဒီး Simran န့ၣ် မ့ၢ်ဝဲဒၣ် best friend နီၤ, ဒီသကိးတံၢ်နီၢ်, ဒီးပှၤသၢဂၤန့ၣ် သ့ၣ်ညါလိာ်သးမုၢ်နီၢ်, ရ့လိာ်သးပိာ်လိာ်သးခံနီၤ, မုၢ်နီၢ်ဒ်န့ၣ်. ဒီးတၢ်ကဲထီၣ်သးခဲအံၤန့ၣ် Simran ဟးလီၤမၢ်, Jyoti အသံစိၤပှၤထံၣ်က့ၤ, ခဲအံၤန့ၣ် Krishna ဟးလီၤမၢ်. အဃိသတးန့ၣ် ပလံးန့ၣ်နီၤ တဲဒၣ်မ့ၢ်ပှၤတဂၤအံၤန့ၣ် လဲၤစံၣ်ဖဲလဲၣ်ဒီး ပှၤသံတဂၤန့ၣ် အမ့ၢ်ကီး Jyoti က့ၤဧါနီၤ. ဒီးပလံးတဝဲန့ၣ် လူၤဃုဝဲဒၣ်နီၤ, ဝ့ၢ်တဖျၢၣ်ဖျၢၣ်နီၤ, သ့ၣ်ညါဝဲဒၣ်လၢပှၤဝဲအံၤဒီး ကလဲၤဟးအိၣ်လၢ hotel ကန့ၣ်မ့ၢ်သ့ၣ်မ့ၢ်နီၤ. ဒီးလူၤဃုဝဲဒၣ်လၢ hotel သ့ၣ်နီၤ, တဖျၢၣ်တဖျၢၣ်တဖျၢၣ်ကန့ၣ်မ့ၢ်နီၤ. ဒီးတယံာ်ဘၣ်န့ၣ်နီၤ တဲဝဲဒၣ်လၢအဝဲန့ၣ် ပှၤသၢဂၤန့ၣ်မ့ၢ်နီၤ, တၢ်ဂ့ၢ်ကဲထီၣ်န့ၣ်လၢ ကမ့ၢ်ဝဲဒၣ်လၢမုၢ်ခံနံၤနီၤ, တုၤလၢမုၢ်ယဲၢ်နံၤအီၤဒ်န့ၣ်နီၤ, လၢဝ့ၢ်တယံာ်တဘူၣ်ဘၣ်တဖျၢၣ်န့ၣ် ပလံးလဲၤထံၣ်န့ၢ်ဝဲဒၣ်အဝဲသ့ၣ်နီၤ, တဲဝဲဒၣ်လဲၤမံဝဲဒၣ်လၢ hotel နီၤ, လဲၤမံဝဲဒၣ်လၢ hotel န့ၣ် အဟ့ၣ်လီၤဝဲဒၣ်အမံၤလိာ်ကွဲနီၤ, စံးတၢ်န့ၣ် တပာ်ဖျါဝဲဒၣ်အမံၤနီၢ်ကီၢ်ဘၣ်, ဘၣ်ဆၣ်ဒီးအ address နီၤ, address ဟီဒ်န့ၣ် ဟ့ၣ်ဝဲဒၣ် address လၢအနီၢ်ကီၢ်လီၤ. လၢတၢ်န့ၣ်အဃိန့ၣ် ပလံးသ့ၣ်ညါထွဲဒၣ်ဒီး ပလံးလဲၤသံကွၢ်ဒၣ် hotel ကစၢ်ဖဲန့ၣ်ဒီး တုၤမ့ၢ်အသ့ၣ်ညါန့ၣ်နီၤ, ပလံးလဲၤဒိတကျိးဝဲဒၣ် ဒြဲၤလၢအဝဲန့ၣ် အဝဲသ့ၣ်အိၣ်နီၤ, မ့ၢ်မတၤမတၤအိၣ်အီၤဒ်န့ၣ် ပလံးတသ့ၣ်ညါဘၣ်. မ့ၢ် Simran အိၣ်ဖဲန့ၣ်ဧါ, Jyoti အိၣ်ဖဲန့ၣ်ဧါ, Krishna သၢဂၤလၢာ်အိၣ်ဖဲန့ၣ်ဧါနီၤ, ပလံးတသ့ၣ်ညါဘၣ်. ဖဲန့ၣ်န့ၣ် ပလံးလဲၤဒိတကျိးဒြဲၤဘၣ်န့ၣ်န့ၣ် ပှၤဟဲအိးထီၣ်ဒြဲၤန့ၣ် မ့ၢ်ဝဲဒၣ် Jyoti ပှၤဟဲအိးထီၣ်ဒြဲၤန့ၣ် Jyoti, ဒီးလၢ hotel ပူၤန့ၣ် အဝဲကွၢ်ဝဲဒၣ်လၢလီၢ်မံခိၣ်န့ၣ်နီၤ, တၢ်ပိာ်ခွါမံလီၤဝဲဒၣ်န့ၣ် မ့ၢ်ဒၣ် Krishna. အဃိသတးန့ၣ် ခဲအံၤန့ၣ် ပလံးထံၣ်ကဒီးလၢ Jyoti ဒီး Krishna, စံးတၢ်န့ၣ် တၢ်ပိာ်မုၣ်ဖိလၢအသံမုၢ်ကၢၢ်တဂၤန့ၣ် တမ့ၢ်ဝဲဒၣ် Jyoti ဘၣ်. မ့တမ့ၢ် Jyoti ဒီးမ့ၢ်မတၤလဲၣ်, Simran စ့ၢ်ကီးဟးလီၤမၢ်နီၤ. အဃိန့ၣ်နီၤ ပလံးတဝဲဟဲက့ၤကိးဝဲဒၣ်နီၤ ပှၤခံဂၤန့ၣ်ဒီး ပလံးစ့စ့မ့ၢ်နီၤ, လၢအခီၣ်ထံးအီၤဒ်န့ၣ် တတဲဒၣ်ဘၣ် တတဲဒၣ်ဘၣ်, ဘၣ်ဆၣ်ဒီးပလံးစံးယံာ်ယံာ်အီၤဒ်န့ၣ် ဖျါထီၣ်လီၤမ့ၢ်နီၤ, ပလံး pressure န့ၣ်ဖျါထီၣ်ဝဲဒၣ်, ဒီးအကဲဝဲဒၣ် တၢ်ပိာ်မုၣ်လၢအသံတဂၤန့ၣ် မ့ၢ်ဝဲဒၣ် Simran နီၤ, Simran န့ၣ်သံ, ဒီးဘၣ်မနုၤဃိသံလဲၣ်, တၢ်မနုၤကဲထီၣ်သးလဲၣ်နီၤ, ဒိကနၣ်နီၤ. အဝဲန့ၣ် အကဲဝဲဒၣ်လၢ Jyoti ဒီး Krishna န့ၣ် အဒီတဲာ်တီအဲၣ်လိာ်သးသပှၢ်လီၤ. ဘၣ်ဆၣ်ဒီးကီၤလၤသူကီၢ်န့ၣ် အိၣ်ဝဲဒၣ်ဒီး caste system နီၤ, စံးတၢ်န့ၣ် အိၣ်ဝဲဒၣ်ဒီးပှၤအိၣ်ဝဲဒၣ်ဒီးအပတီၢ်ဒီးအကလုာ်ဒဝဲ, စံးတၢ်န့ၣ် ပှၤ caste နီၤ, စံးတၢ်န့ၣ် ပှၤဒူၣ်တလီၤစၢၤလၢတၢ်ဒူၣ်တၢ်ထၢတနီၤန့ၣ် ဟံးလိာ်သးဒီးပှၤဒူၣ်ပှၤထၢတနီၤတသ့ဘၣ်နီၤ, ခီဖျိလၢအပတီၢ်တဒ်သိးလိာ်သးဘၣ်, တၢ်ပာ်ဝဲဒၣ်ဒ်န့ၣ်သ့ၣ်အိၣ်မ့ၢ်နီၤ. အဃိသတးန့ၣ် Krishna ဒီး Jyoti န့ၣ် အဒီတၢ်တီအဲၣ်လိာ်သးဖးဒိၣ်ညါဘၣ်ဆၣ်ဒီး ဟံးလိာ်သးတန့ၢ်ဘၣ်, အမိၢ်ပၢ်တမ့ၢ်လၢအကတူၢ်လိာ်ဝဲဒၣ်လ့ၤတက့ၢ်ဘၣ်. အဃိသတးန့ၣ် ဖဲလၢအဝဲသ့ၣ်ခံဂၤအဲၣ်ဘၣ်လိာ်သးဒီး လီၤဖးလိာ်သးတကဲဘၣ်, တထံၣ်လိာ်သးအိၣ်တသ့လၢၤဘၣ်နီၤ, အဲၣ်ဒိးဟံးလိာ်သးလီၤ. ဘၣ်ဆၣ်ဒီးဟံးလိာ်သးတသ့ဘၣ်ဒ်န့ၣ်အဖီခိၣ်န့ၣ် Krishna တဲဝဲဒၣ် Jyoti ကဲပကဟးစံၣ်ကိးလိာ်သး, ပကဟးစံၣ် ပကလဲၤအိၣ်လၢတၢ်လီၢ်ဃးဃၢၤဒ်န့ၣ်. ဖဲန့ၣ်န့ၣ် Jyoti တအဲၣ်ဘၣ်. Jyoti တဲဒၣ် ပမ့ၢ်ဟးစံၣ်ဘၣ်ဆၣ်ဒီး ပမိၢ်ပပၢ်သ့ၣ်လူၤဃုက့ၤပှၤဒီး မုၢ်တနံၤန့ၣ် ကထံၣ်ပှၤလီၤ. တမ့ၢ်လၢပကအိၣ်ဘၣ်အဂ့ၢ်ဘၣ်. အဃိသတးန့ၣ် Jyoti တဝဲန့ၣ် ကူၣ်ထီၣ်ဝဲဒၣ်တၢ်ဒ်အံၤ, ကူၣ်ထီၣ်ဝဲဒၣ်တၢ်အၢတၢ်သီဖးဒိၣ်နီၤ, တဲဒၣ်နီၤ ပကမၤဒ်လဲၣ်နီၤ, အဝဲသ့ၣ်အသကိးအိၣ်ဝဲဒၣ်ခံဂၤနီၤ, အဝဲန့ၣ် Simran တဂၤ, ဒီးအသကိးအိၣ်ဝဲဒၣ်အဂၤတဂၤဒ်လၢအမံၤမ့ၢ်ဝဲဒၣ် Amit နီၤ, ခံဂၤနီၤ, ဒီး Jyoti န့ၣ် တဲဝဲဒၣ်နီၤ, ပကမၤသံဝဲဒၣ်ပှၤခံဂၤန့ၣ်နီၤ, ပကကိး ပကပာ်မၤသးဒ်သိးလၢ ပလိၣ်ဘၣ်ထံၣ်လိာ်သးလၢ NSS မ့ၢ်နီၤ, volunteer တခါန့ၣ် တၢ်ထံၣ်လိာ်သးအဂီၢ်, ဘျီဒ်န့ၣ် အမ့ၢ်ဟဲန့ၣ် ပကကိးဝဲပှၤခံဂၤန့ၣ်နီၤ, Simran ဒီး Amit, ဒီးအမ့ၢ်ဟဲန့ၣ် ပကမၤသံအီၤခံဂၤလၢာ်, ဒီးပကဒွဲၣ်အူထီၣ်ဝဲဒၣ်အီၤ, ပကမၤဟးဂီၤဝဲဒၣ်အမဲာ်သၣ်လၢ acid, မ့ၢ်ဝံၤန့ၣ် ပကဒုးကၤထီၣ်လၢပကူပကၤ, ဒီးပကပာ်လီၤဝဲဒၣ်ပ ID လၢအခီၣ်ထံးပ phone သ့ၣ်, ဒီးပှၤမ့ၢ်ထံၣ်န့ၣ် ပှၤကဆိကမိၣ်လၢပှၤခံဂၤန့ၣ် ကဲဝဲဒၣ်ပဝဲခံဂၤနီၤ, စံးတၢ်န့ၣ် Jyoti တဲဒၣ်လၢပှၤကဆိကမိၣ်ဝဲဒၣ်လၢ Simran ဒီး Amit နီၤ, အသံစိၤန့ၣ် ပှၤကဆိကမိၣ်လၢအမ့ၢ်ဝဲဒၣ် Jyoti ဒီး Krishna. ဖဲန့ၣ်န့ၣ် အမိၢ်ပၢ်မ့ၢ်ဆိကမိၣ်လၢအဝဲသ့ၣ်ခံဂၤလၢာ်သံလံအီၤဒ်န့ၣ် အမိၢ်ပၢ်ကခူၣ်လီၤဝၢ်ဘၢဒီးကသးပ့ၤနီၣ်ကွံာ်လီၤ. အဝဲသ့ၣ်အီၤဒ်န့ၣ် ကလဲၤလၢတၢ်လီၢ်တၢ်ကျဲဃၣ်ဃၢၤအီၤဒ်န့ၣ် ကသူၣ်ထီၣ်ဝဲဒၣ်ဟံၣ်ဃီဒီးကအဲၣ်လိာ်သးဒီးကအိၣ်သကိးဝဲဒၣ်ကန့ၣ်. အဃိသတးန့ၣ် တၢ်တနံၤဝဲန့ၣ် September 5 သီ 2017 အနံၤန့ၣ်နီၤ, ကိးဝဲဒၣ်ပှၤခံဂၤလၢာ်နီၤ, ကိးဝဲဒၣ် Simran က့ၤ ကိးဝဲဒၣ် Amit က့ၤ. ဘၣ်ဆၣ်ဒီးတၢ်တနံၤန့ၣ် ဘၣ်ဆၣ်ဘၣ်တီၢ်ဝဲဒၣ်လၢအဝဲန့ၣ် Simran ဟဲလံနီၤ, Amit အီၤဒ်န့ၣ် တၢ်ဂ့ၢ်အိၣ်ထီၣ်တမံၤလၢအတၢ်မၤအါလၢ college ကၠိလၢဘၣ်မၤတၢ်အဂၤအိၣ်ဒီး ဟဲဝဲဒၣ်တချုး ဟဲဝဲဒၣ်တသ့လၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် Jyoti ဒီး Krishna န့ၣ် မၤသံဝဲဒၣ်အသကိးမုၣ်နီၤ, အသကိးမုၣ်လၢအရ့ဝဲဒၣ်နီၤ, ရ့လိာ်သးဘူးဘူးတံၢ်တံၢ်, မၤသံဝဲဒၣ်အသကိးမုၣ် Simran, မ့ၢ်ဝံၤန့ၣ် ဒုးကူဒုးကၤထီၣ်န့ၢ်ဝဲဒၣ်အီၤလၢ Jyoti အကူအကၤ ဒ်သိးပှၤကဆိကမိၣ်လၢအကဲဒၣ် Jyoti, မ့ၢ်ဝံၤန့ၣ်နီၤ လူဝဲဒၣ် acid လၢအမဲာ်သၣ်လိၤ ဒီးဒွဲၣ်အူထီၣ်ဝဲဒၣ် ဒ်သိးပှၤသုတထံၣ်ဝဲဒၣ်အမဲာ်သၣ်တဂ့ၤ, ပှၤကထံၣ်လၢအကူအကၤဒီး ပှၤကဆိကမိၣ်လၢကဲလီၤအဝဲန့ၣ် Jyoti လီၤမ့ၢ်နီၤ. ဖဲန့ၣ်န့ၣ် ပာ်လီၤဝဲဒၣ် ID ပာ်လီၤဝဲဒၣ် phone လၢအခီၣ်ထံးဒီး ဒုးကၤဖျိးထီၣ်န့ၢ်ဝဲဒၣ်လၢအတၢ်ကယဲကယဲကန့ၣ်ဝံၤဒီး အဝဲသ့ၣ်ခံဂၤန့ၣ် ကိးလိာ်သးဒီးဟးစံၣ်ဝဲဒၣ်, ဟးစံၣ်ဝဲဒၣ်, ဘၣ်ဆၣ်ဒီး လၢခံန့ၣ်နီၤ စံၣ်ဝဲဒၣ်တယံာ်တယံာ်ဘၣ် စံၣ်ဝဲဒၣ်တပူၤဘၣ်ဒီး ပလံးမၤန့ၢ်အဝဲသ့ၣ်ဒီး အဝဲသ့ၣ်အၢၣ်လီၤဝဲဒၣ်တၢ်ကမၣ်သ့ၣ်တဖၣ်ဒီး တဲပျးလီၤဝဲဒၣ်ခဲလၢာ်ခဲဆ့နီၤ. ဒီးတဲဒၣ်တချုးဒ်လၢ ပှၤလဲၤခူၣ်လီၤဒ် Simran ဒံးဘၣ်န့ၣ် ပလံးတဝဲန့ၣ် ဟံးဃာ်ဝဲဒၣ်ဒ်သိးတၢ်အုၣ်ကီၤအဂီၢ်လၢ အဝဲန့ၣ်အ DNA နီၤ, ပှၤကစံးကွၢ်အီၤအဂီၢ်ဒ်သိး ခိၣ်ဆူၣ်ဧါ တၢ်တမံၤမံၤမ့ၢ်နီၤ. ဖဲန့ၣ်န့ၣ်နီၤ လၢခံန့ၣ် ပလံးစံးကွၢ်က့ၤဝဲဒၣ် ပှၤလၢတၢ်လဲၤခူၣ်လီၤတဂၤလၢအခီၣ်ထံးန့ၣ် ပှၤဆိကမိၣ် Jyoti မ့ၢ်နီၤ, ဘၣ်ဆၣ်အကဲ Simran မ့ၢ်ဧါ, မၤကွၢ်ဝဲဒၣ်အဝဲ DNA ဒီးမၤကွၢ်ဝဲဒၣ်အဝဲန့ၣ် Simran အပၢ်နီၤ, အဝဲန့ၣ်အ DNA ဒီးအကဲဝဲဒၣ်ဒ်သိး အ DNA န့ၣ် ဒ်သိးလိာ်သးမ့ၢ်နီၤ. အဃိသတးန့ၣ် တၢ်သ့ၣ်ညါဝဲဒၣ်လီၤတံၢ်လီၤဆဲးလၢတၢ်ပိာ်မုၣ်ဖိလၢအသံတဂၤ လၢဘၣ်တၢ်ခူၣ်လီၤန့ၣ် မ့ၢ်ဝဲဒၣ် Simran န့ၣ်လီၤတံၢ်လီၤ. အဃိသတးန့ၣ် Simran အမိၢ်အပၢ်န့ၣ် အသးဘၣ်ဒိတပှၢ်လီၤနီၤ. အဖိမုၣ်တဝဲန့ၣ် အတၢ်ကမၣ်တအိၣ်နီတမံၤဘၣ်. အိၣ်ဒၣ်လီၤလၢအရ့ဝဲဒၣ် အဝဲန့ၣ် တၢ်ပိာ်မုၣ်လၢအမ့ၢ်ဒၣ် Jyoti, အိၣ်ဒၣ်လီၤလၢအမ့ၢ်ဝဲဒၣ်အ girlfriend နီၤ, အိၣ်ဒၣ်လီၤလၢအမ့ၢ်ဝဲဒၣ်သကိးလၢအဂ့ၤတဂၤလီၤမ့ၢ်နီၤ. အဃိသတးန့ၣ်နီၤ တုၤမ့ၢ်လၢအဝဲန့ၣ် ပလံးဖီၣ်န့ၢ်ဒၣ်ပှၤခံဂၤဝံၤလီၢ်ခံန့ၣ်နီၤ, ပလံးထၢနုာ်လၢထီၣ်ပူၤ ဒီးအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒၣ်တၢ်မူတၢ်ရၤနီၤ. ဘၣ်ဆၣ်ဒီး တံာ်တာ်ဖးယံာ်ညါနီၤ, တၢ်လၢအကဲထီၣ်လၢ 2017 န့ၣ်နီၤ, တုၤလၢ 2020 ဖဲန့ၣ်မးန့ၣ် Krishna နီၤ, တၢ်ပိာ်ခွါန့ၣ် ဆိးက့ဖးဒိၣ်ဒီးသံဝဲဒၣ်လၢဃိာ်ပူၤနီၤ, သံဝဲဒၣ်လၢဃိာ်ပူၤ, ဒီးအိၣ်တ့ၢ်ဒၣ်တၢ်ပိာ်မုၣ်လၢ Jyoti နီၤ. Jyoti တဂၤန့ၣ် 2023 ဖဲန့ၣ်န့ၣ် တၢ်မူတၢ်ရၤတၢ်စံးဝဲဒၣ်ဝံၤခဲလၢာ်ဒီး တၢ်ထံၣ်န့ၢ်ဝဲဒၣ်လၢအတၢ်ကမၣ်အိၣ်ဝဲဒၣ်သပှၢ်တၢၢ်လၢ ကူၣ်ထီၣ်ဖးလီၤဒီးမၤသံဝဲဒၣ်ဒီးဒွဲၣ်အူဝဲသကိးမုၣ်ဝဲအံၤ, ဒီးတၢ်ဟ့ၣ်ဝဲဒၣ်တၢ်စံၣ်ညီၣ်လၢဘၣ်လီၤထီၣ်ဝဲဒၣ် တစိၤသးနီၤ, ဘၣ်လၢဃိာ်တစိၤသးမ့ၢ်နီၤ. အဝဲန့ၣ် Simran အမိၢ်ပၢ်တဝဲန့ၣ်နီၤ အသးဘၣ်ဒိ တမ့ၢ်လၢအကန့ၢ်ဘၣ်က့ၤအဖိမုၣ်စ့မရၣ်လၢၤဘၣ်. ဘၣ်ဆၣ်ဒီးအဝဲသ့ၣ်တဖၣ်တဲဒၣ်နီၤ ပှၤလၢအမၤသံအဖိမုၣ်လၢအတၢ်ကမၣ်တအိၣ်ဝဲအံၤန့ၣ်နီၤ ဒိးန့ၢ်ဘၣ်ဒၣ်တၢ်စံၣ်ညီၣ်လံမ့ၢ်နီၤ. ဒ်န့ၣ်အသိး Krishna စ့ၢ်ကီးန့ၣ် တူၢ်ဘၣ်ဝဲဒၣ်အကစၢ်တၢ်စံၣ်ညီၣ်ဒီးဝဲဒီးသံတ့ၢ်ဝဲဒၣ်လၢဃိာ်ပူၤဒ်န့ၣ်လီၤမ့ၢ်နီၤ. အဃိန့ၣ်နီၤ ဒီပုၢ်ဝဲၢ် အဝဲအံၤန့ၣ်မ့ၢ်ဒၣ်တၢ်မၤသးနီၢ်ကီၢ်. အဃိန့ၣ် Jill ထံၣ်ဒီး Krishna ဘၣ်မနုၤဃိအတဟးစံၣ်ပာ်လိာ်သးယိယိလဲၣ်. ဘၣ်မနုၤဃိအဘၣ်ကူၣ်ထီၣ်ဖးလီၤမၤသံဝဲဒၣ် အသကိးမုၣ်နီၤ. အနီၢ်ကီၢ်န့ၣ် ကမၤသံအခံဂၤနီၤဆိ ခီဖျိလၢအဝဲတဂၤန့ၣ် အဘူးတီၢ်ဂ့ၤဒီးတဟဲဝဲဒၣ်ဘၣ်နီၤ. အမ့ၢ်ဟဲဝဲဒၣ်တၢ်တနံၤန့ၣ်လၢ တၢ်ဘါယွၤသရိာ်အလီၢ်ဝဲန့ၣ် တၢ်ကမၤသံဃုာ်အီၤမ့ၢ်နီၤ. အဃိန့ၣ်နီၤ မၤသံဝဲဒၣ်အသကိးမုၣ်နီၤ တကးဒံးဘၣ် အဝဲသ့ၣ်ခံဂၤအတၢ်အိၣ်မူကဲထီၣ်ဒ်လဲၣ်, ဟးဂီၤခဲလၢာ်ခဲဆ့လီၤမ့ၢ်ဧါနီၤ. အဃိန့ၣ်လၢတၢ်အဲၣ်အဃိဧါ လၢမတၤဒုအဃိလၢ အဃိဧါလဲၣ်နီၤ ဘၣ်မၤဝဲဒၣ်တၢ်အၢတၢ်သီတဘၢဘၢညါအံၤ. အဃိန့ၣ် ဒီပုၢ်ဝဲၢ် ပလီၢ်သုသးနီၤ ပှၤလၢသုရ့အီၤ ပှၤလၢသုနာ်န့ၢ်အီၤသ့ၣ်တဖၣ်န့ၣ်နီၤ ပလီၢ်သးစ့ၢ်ကီး ဘၣ်မနုၤဃိလဲၣ် တၢ်အၢတၢ်သီန့ၣ် အိၣ်ခူသူၣ်လၢပှၤသးဖျၢၣ်ပူၤဒ်လဲၣ်န့ၣ် ပတထံၣ် ပတသ့ၣ်ညါဘၣ်နီၤ. အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤ. ကဲ subscribe လၢ channel ဖီလာ် share စ့ၢ်ကီးဒၣ် video ဝဲအံၤ သုကနၣ်မ့ၢ်မုာ်ဒ်န့ၣ် ခဲမုၢ်ဆ့ၣ်န့ၣ် ယကတဲပၠးအါထီၣ်သုတၢ်ကဲထီၣ်သးနီၢ်ကီၢ်ဒံးသ့ၣ်တဖၣ်လီၤ. နၤလၢအဂ့ၤနီၤ.